ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December 6 သီ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါအံၤ တၢ်ပၠးတၢ်ကစီၣ်လၢ သုးက့သၢလီၢ်ကဝီၤဖဲမိၢ်အဝ့ၢ်န့ၣ် တၢ်ထီၣ်သ့န့ၢ်ဝဲဒုးသုးမီၤစိရိၤအဝ့ၢ်ဒီးသုးစခါသ့ၣ်တဖၣ်ခဲန့ၣ် ပာ်ဖျါထီၣ်ဝဲ ဒုၣ်ဒါသုးမီၤစိရိၤတၢ်ဟ့ၣ်လီၤသးအမံၤသၣ်တဖၣ်ဒီး န့ၢ်ဝဲတၢ်စုကဝဲၤအါဂီၢ်နီၤ. တၢ်ကစီၣ်ပာ်ဖျါ ဒီးအဝဲတဘိန့ၣ် မ့ၢ်ဝဲဒၣ်သုးက့လွံၢ်လီၢ်ကဝီၤတၢ်လၢခးဝဲဒၣ်ဒုးသုးမီၤစိရိၤအဘံၣ်ဘၢရူနီၤ. အဝဲတခါန့ၣ်မ့ၢ်ဝဲလၢယိၤဒိၣ်ကီၢ်စဲၣ်လၢအဝဲဒၣ်ကလံၤစိး တၢ်အီဘျီနီၤ ထံၣ်ညါလၢ သုးမုၢ်ဒိၣ်ထီၣ်သ့န့ၢ်ဝဲဒုးသုးမီၤစိရိၤအသုးကလၢၤဒီးခံဖျၢၣ်တၢ်ကစီၣ်ပာ်ဖျါသ့ၣ်တဖၣ်န့ၣ်လီၤနီၤ. ကတဲဆိလၢသုးက့သၢလီၢ်ကဝီၤ တဲဝဲမိၢ်ဝ့ၢ်ကိးပူၤအံၤန့ၣ် ထီၣ်သ့န့ၢ်ဝဲဝံၤတဘျီန့ၣ် ဒုးသုးမီၤစိရိၤ တကပၤန့ၣ် ပှၤသ့န့ၢ်ဝဲတၢ်စုကဝဲၤအါဂီၢ်နီၤ ဒီး ဖီၣ်သမူန့ၢ်ဝဲဒုးသုးမီၤစိရိၤမး အစ့ၣ်တိၢ်ပၢ်န့ၣ် အိၣ်ဝဲ တဘျုးဂၤန့ၣ်ခဲလၢာ်ဒီးဟံၣ်ဖိဃီဖိန့ၣ် ပှၤ 42 ဂၤနီၤ တၢ်ကစီၣ်ပာ်ဖျါလီၤဆဲးက့ၤဝဲနီၤ. မ့မ့ၢ်လၢကျိ တၢ်စုကဝဲၤဟီန့ၣ် post လီၤဝဲလၢအဂီၢ်နီၤ ယခးတယၤဝဲယဒွးန့ၣ် မ့ၢ်ကျိဖိန့ၣ် အိၣ်လၢကယၤနီၤ မ့ၢ်ကျိဖးဒိၣ်န့ၣ် အိၣ်ဝဲဒၣ်ခိၣ် 10 နီၤ 11 ခိၣ်န့ၣ် ကျိဖးဒိၣ်ခိၣ် 11 ခိၣ်န့ၣ် ကမ့ၢ်ဝဲဒၣ် 75 မးနီၤ နီၢ်ပှ့ၤန့ၣ် 75 န့ၣ် ကပာ်ဝဲဒၣ်ခံခိၣ်နီၤ အံးတ့ၢ်ဝါန့ၣ် ကပာ်ဝဲခံခိၣ် ဒီးအဝဲကျါန့ၣ် ကမ့ၢ်ဝဲလၢ 60 မမလၢ အဝဲဒၣ် 200 long range သ့ၣ်တဖၣ်ဘၣ်နီၤ အပျီကွၢ်ကွၢ်ကၠိအပျီဆံးမးနီၤ တၢ်မနီၣ်ကနီၣ်ဒီးတကွဲးဖျါဘၣ်နီၤ ဒီးကျိချံပှၤသၣ်န့ၣ် ဒီဒူၣ်ထၢမးနီၤ တဲဝဲလၢအါဂီၢ်မးနီၤ လက်နက်ခဲယမ်း များပြားမးနီၤ နီၣ်ကနီၣ်ဒီးစရီန့ၣ် ပတပာ်ဖျါလၢၤဘၣ်ဘၣ်နီၤ ပာ်ဖျါလၢအဂီၢ်ညါတဘၣ်နီၤ ပာ်ဖျါနာ်က့န့ၣ် ကျိသ့ၣ်တဖၣ်န့ၣ် ကက့ၤသူကဒါလၢတၢ်ဒုးပူၤန့ၣ် တညီဘၣ်နီၤ ပတသူဘၣ်နီၤ တၢ်လၢပန့ၢ်ဒုးသုးမီၤစိရိၤ မ့ၢ်ကျိဖးဒိၣ်ပကသူနီၤ ကျိဖိန့ၣ်တသူဘၣ်နီၤ တဲဒၣ် မ့ၢ်န့ၣ်ကျိဖိန့ၣ် အတၢ်နီၣ်စိဘီန့ၣ် အိၣ်ဝဲလၢ N1 N2 ကျါ နခးမးတၢ်ဝဲဒၣ် တပျၢ်ဘၣ်န့ၣ် မ့မ့ၢ်လၢကျိလီၢ်လံၤဒ်သိးလၢပျၢၤလၢ G4 G3 န့ၣ် တလိၣ်သိဘၣ်န့ၣ် လဲၤသိန့ၣ်ခါဒၣ် တၢ်ဒုးပူၤဒုး ဒ်သိးနလဲၤမၤသံလီၤကစၢ်သးလီၤနီၤ ကျိန့ၣ် ဘၣ်မၤသိလၢနီၣ်စိဘီလီၤနီၤ ဘၣ်မ့ၢ်လၢ ခေတ်မီ မးနီၤ ထါစမၤယိၤဒၣ် ပဝဲဒၣ် KNU နီၤ ကညီဒီကလုာ်စၢဖှိၣ်ကရၢ ကိးသူလ့ၤပၢပြးလီၢ်ကဝီၤ မ့ၢ်ဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်နီၤ ဖဲမိၢ်အဝ့ၢ်ဖီခိၣ်န့ၣ် ဒုၣ်ဒါသုးမီၤစိရိၤအၢသီတဖုအသုးကလၢၤသ့ၣ်တဖၣ်န့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်နီၤ ဒီးအဝဲအသုးရ့ၣ်စံၣ်တဘျီ သုးရ့ၣ်သုးဒ့သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်လဲၤခးဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် သ့န့ၢ်ဝဲဒၣ်တၢ်စုကဝဲၤအိၣ်ဝဲအါအါဂီၢ်ဂီၢ်နီၤ တၢ်စုကဝဲၤန့ၣ်မ့ၢ်ဝဲလၢကျိဒိၣ်ကျိဆံးခဲလၢာ်မးနီၤ အါဂီၢ်လီၤနီၤ ကွဲးဖျါယဲလီၤနီၤ ဒီးဒုၣ်ဒါသုးမီၤစိရိၤလၢအမ့ၢ် ခီၣ်ချ့သရူးမး ခမရ 59 ဝးဒီးအဝဲဒၣ် အသုးကလၢၤကိးပူၤန့ၣ် အိၣ်ဆီလီၤသးမ့ၢ်လၢခီၣ်သုးရ့ၣ်ဒီး 84 ဒီး သ့ၣ်တဖၣ်န့ၣ် အပှၤသုးဖိန့ၣ် ခဲလၢာ်အိၣ်ဝဲ 19 ဂၤနီၤ ဟဲပာ်လီၤဝဲတၢ်စုကဝဲၤနီၤ ဒီးလၢ အဟံၣ်ဖိဃီဖိန့ၣ် အိၣ်ဝဲဒၣ် 42 ဂၤနီၤ ဒုၣ်ဒါသုးမီၤစိရိၤန့ၣ် 19 ဂၤ အပှၤဟံၣ်ဖိဃီဖိန့ၣ် အိၣ်ဝဲဒၣ် 42 ဂၤဒီး ခဲလၢာ်န့ၣ် ပာ်ဖှိၣ်ဒီးအိၣ်ဝဲ 50 ဘျဲၣ်ညါမးနီၤ 50 61 ဂၤညါမးနီၤ ကန့ၣ်အဃိမ့ၢ်လၢ ပှၤ အဝဲသ့ၣ်ရှုံးတၢ်ဒုးသ့ၣ်တဖၣ်နီၤ ပှၤကွၢ်အံးထွဲကွၢ်ထွဲမုၢ်နီၢ် လၢဘၣ်ဃးဒီးလၢပှၤလၢရှုံးဝဲတၢ်ဒုးတၢ်သိၣ်တၢ်သီ အိၣ်ဝဲအသိးန့ၣ်ဒီး ပှၤအံးထွဲကွၢ်ထွဲမုၢ်နီၢ်န့ၣ်လီၤနီၤ. ဒုၣ်ဒါသုးမီၤစိရိၤဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ် မ့ၢ်ဝဲလၢ ခလရ 84 တၢ် အပှၤသ့ၣ်တဖၣ်န့ၣ် 19 ဂၤမးနီၤ. ပှၤ 19 ဂၤန့ၣ် ပာ်ဖျါဝဲမံၤန့ၣ် တၢတၢ်န့ၣ် ဗိုလ်မှူးကျော်လှခိုင်နီၤ အနံၣ်အိၣ် 39 နံၣ် အကဲလၢ ဒုရင်းမှူးနီၤ. ဒုရင်းမှူးန့ၣ် ခီပညီသုးရ့ၣ်ခိၣ်ခံနီၤ. တၢ်သုးရ့ၣ်ခိၣ်န့ၣ် နံၣ်အိၣ် 39 နံၣ်လီၤနီၤ. ကဲဝဲသုးရ့ၣ်ခိၣ်ခံနီၤ. အကဲဝဲဒၣ်သုးလၢခိခိၣ်ပာ်လီၤမးနီၤ ကံဒၣ် အနီၣ်ဂံၢ်န့ၣ် 41242 ကွဲးဖျါဝဲလၢလၢပှဲၤပှဲၤနီၤ. တၢ်ကစီၣ်န့ၣ်မ့ၢ်လၢ KNU အဝဲဒၣ် ကညီဒီကလုာ်စၢဖှိၣ်ကရၢ လၢခီၣ်သးတၢ်ကစီၣ်ပာ်ဖျါနီၤ. ခံဂၤတဂၤန့ၣ် ဗိုလ်ကြီး အာကာစိုးနီၤ နံၣ်အိၣ် 33 နံၣ် မ့ၢ်ဝဲလၢသုးရ့ၣ်ခိၣ်နီၤ. အနီၣ်ဂံၢ်တခါ တတဲပၠးလၢၤဘၣ်နီၤ တဲပၠးလၢအမံၤန့ၣ် အလီၢ်လၤကဘၣ်နီၤ. သၢဂၤတဂၤန့ၣ်ဒီးသုးခိၣ် နိုင်နိုင်ထွန်းနီၤ အနံၣ်အိၣ် 34 နံၣ် မ့ၢ်လၢ engineer ဘၣ်ဃးလၢပှၤပျ့စဲးပျ့ဖီ အဝဲဒၣ်မ့ၢ်ဝဲလၢတၢ်စုမူနီၤ. လွံၢ်ဂၤတဂၤန့ၣ် အယၤကၤဘိးလၢ်သ့နီၤ နံၣ်အိၣ် 58 နံၣ်, ပှၤ 58 နံၣ်ကနံၣ်ပှဲၤ 60 လီၤန့ၣ် ကဲထီၣ်ဝဲဒၣ် အဝဲဒၣ်သုးခိၣ် မနုၤလဲၣ် အဝဲဒၣ်အယၤကၤဘိးနီၤ သုးခိၣ်ယီၤနီၤ အယၤကၤဘိးန့ၣ် အကဲဝဲသုးခိၣ်ယီၤဒ်န့ၣ် မ့ၢ်ကဲဝဲသုးခိၣ်ဒံးဘၣ်နီၤ. ဒီးယဲၢ်ဂၤတဂၤန့ၣ် မံၤလၢ ဒုအယၤခၣ်ဘိးဒ်လီၤနီၤ အဝဲဒၣ် သုးခိၣ်ယီၤခံဂၤတဂၤ မံၤလၢသါအီၤ အနံၣ်အိၣ် 51 နံၣ်နီၤ. ဃုဂၤတဂၤန့ၣ် မ့ၢ်ဝဲဒၣ် အသရၣ်သၢပျ့အမံၤလၢစၣ်အူနီၤ နံၣ်အိၣ် 32 နံၣ်နီၤ အကဲဝဲတၢ်စဲးမူနီၤ သုးဆ့ခိၣ်နီၤ. ဒီးအဝဲဒၣ် နွံဂၤတဂၤန့ၣ် မ့ၢ်ဝဲဒၣ် သုးသရၣ်မးနီၤ အနံၣ်အိၣ် 33 နံၣ် အမံၤလၢထူကိၣ်ကိၣ်. ဃိးဂၤတဂၤန့ၣ် အဝဲဒၣ်သုးသရၣ်ယဲနီၤ မံၤလၢဟၣ်ထူ အနံၣ်အိၣ် 48 နံၣ်နီၤ အမ့ၢ်ဝဲန့ၣ် ကဲဝဲဒၣ်ပှၤနီၣ်ကါဖိမးနီၤ. ခွံဂၤတဂၤန့ၣ် အကဲဝဲဒၣ်ဒူတၢ်ကၢ်န့ၣ် သရၣ်ခံပျ့ၤန့ၣ်ဘၣ်ဒီးနီၤ, မ့ၢ်ဝဲဒၣ်မီၤစီၤ အနံၣ်အိၣ် 40 လီၤနီၤ. အဂၤ 10 န့ၣ် တၢ်သးသူရၣ်လ့တဂၤ, အဝဲဒၣ်ကဲ သိၣ်ဒူဖိမးနီၤ, သုးဖိ ဒုၣ်ဒါသုးမီၤစိရိၤအသုးဖိန့ၣ် အနံၣ်အိၣ် 33 နံၣ်, အဝဲတဂၤန့ၣ် 11 ဂၤန့ၣ် အဝဲတၢ်ကၢ်တီလူၤ အနံၣ်အိၣ် 54 နံၣ်, အဝဲဒၣ်ကဲဝဲတၢ်စံၣ်မူန့ၣ် သုးဆှၢခိၣ် သုးယဲၢ်ခိၣ်အံၤနီၤ. 12 န့ၣ် ဝဲဒၣ်တၢ်သးဝ့ၤစိတဂၤ နံၣ်အိၣ် 32 နံၣ်, 13 နံၣ်ဂၤန့ၣ် ဝဲဒူတၢ်ကၢ်တ့ထူစီၤနီၤ နံၣ်အိၣ် 45 နံၣ်နီၤ, 14 ဂၤန့ၣ် ဒုးအိၣ်ယၤခးပူၤ ဝင်းမင်းထွန်း နံၣ်အိၣ် 42 နံၣ်, သုးခိၣ်ယီၤခံဂၤတဂၤနီၤ. 15 ဂၤန့ၣ် တၢ်ကၢ်ကံသဲၣ်နၤ ဝဲသရၣ်သၢပျ့ၤ အနံၣ်အိၣ် 56 နံၣ်နီၤ, 16 နံၣ်တဂၤန့ၣ် တၢ်ကၢ်သဲၣ်အူနီၤ နံၣ်အိၣ် 43 နံၣ်နီၤ, 17 ဂၤန့ၣ် အဝဲဒၣ်ကဲဒူတၢ်ကၢ် ထ့လွံၢ် အနံၣ်အိၣ် 50, 18 တဂၤန့ၣ် တၢ်သးစိအိၣ်ခါနီၤ နံၣ်အိၣ် 29 နံၣ်, 19 ဂၤန့ၣ် အဝဲတၢ်သးယဲမ့ၢ်စိ နံၣ်အိၣ် 32 နံၣ်, ဒုၣ်ဒါသုးမီၤစိရိၤအသုးဖိသ့ၣ်တဖၣ်န့ၣ် ကွၢ်လၢအနံၣ်ဟီန့ၣ် တမ့ၢ်လၢပှၤဖိသၣ်နီတဂၤဘၣ်နီၤ, အနံၣ်အိၣ် 30 ဘျဲၣ်စုဖိလီၤလဲၣ်နီၤ, တနီၤနီၤန့ၣ် တဲလၢဒုၣ်ဒါသုးမီၤစိရိၤန့ၣ် အဝဲ အါလၢသုးပှၤဖိသၣ်တမ့ၢ်ဘၣ်ခဲန့ၣ် သုးပှၤဖိသၣ်န့ၣ်သံလၢာ်ကဲလဲၣ် ပှၤပျဲၢ်ဖီဒီး ပှၤပျဲၢ်ထီၣ်တၢ်မဲာ်ညါနီၤ, တၢ်ဒူဒီးသံလၢာ်ကဲလဲၣ် ခဲန့ၣ် အိၣ်ထီၣ်က့ၤဝဲလၢသုးလၢအညါပှၢ်န့ၣ် အိၣ်ကအိၣ်လၢသုးကလၢၤပူၤန့ၣ်ဧါ, ပှၤ 19 ဂၤန့ၣ် အဝဲဟဲပာ်လီၤတၢ်စုကဝဲၤနီၤ မ့ၢ်ဝဲလၢ ခလရ 84 နီၤ, မဟါန့ၣ် တၢ်ကစီၣ်ပာ်ဖျါန့ၣ် ပထံၣ်လၢဝဲဒၣ် ခမရ 59 ဝဲဒီး ခမရ 599 နီၤ, အဝဲဒၣ်သုးရ့ၣ်ခံရ့ၣ်န့ၣ် တၢ်မၤခါ ခမရ 599 န့ၣ် တဘၣ်ဒီးတပာ်လီၤစုကဝဲၤ ပာ်စုကဝဲၤန့ၣ် လၢ ခမရ 84 နီၤ, ဒီးအတၢ်သံစရီန့ၣ်ဒီး တပာ်ဖျါဝဲက့ဘၣ်နီၤ, ခံမံၤမ့ၢ်လၢကျိန့ၣ် post လီၤဝဲအဂီၢ်လံန့ၣ် သိပတဲန့ၣ် တၢ်ဂီၤယဖိလီၤမးနီၤ, ဒီးလၢကျိအဂီၢ်န့ၣ် သိပတဲန့ၣ် ကျိဖးဒိၣ်ဒီဒူၣ်ထၢကျိဖိန့ၣ် အိၣ်ဝဲဒၣ် အခိၣ်လၢကယၤဝဲဒီးဃီနီၤ, တၢ်ပာ်လီၤဝဲဒုတက့ၢ်လီၤဒွးတဘၣ်လီၤ ယခးတယၤမး ယကွၢ်လီၤ အဝဲန့ၣ် တကယၤတဘူးလၢကယၤမးနီၤ. ဒုၣ်ဒါသုးမီၤစိရိၤအကျိန့ၣ် ပန့ၢ်ဘၣ်ဒီဒူၣ်ထၢန့ၣ် ဒ်နီၢ်ထၢန့ၣ် ကျိလၢဝဲဒၣ်တၢ်ပၢၢ်ဆၢအကျါန့ၣ် တလၢတပှဲၤဒံးဘၣ်နီၤ, တလၢတပှဲၤဒီး ခီပညီပှၤတသူဝဲဒၣ်ဒံးဘူးဘၣ်န့ၣ် သိပတဲမးနီၤ, အဘၣ်န့ၣ်လဲၣ် လၢကရံၣ်နံၤကီၢ်န့ၣ် သ့န့ၢ်ကျိတစှၤမးနီၤ, တဘျီတဘျီန့ၣ် ဖီၣ်လီၤဒီဒူၣ်ထၢ, ခဲအံၤန့ၣ် အဝဲသ့ၣ်န့ၣ် လိၣ်ဘၣ်တၢ်စုကဝဲၤဒံး လိၣ်ဘၣ်ဝဲဒၣ် ကျိချံပှၤသၣ်ဒံးမးနီၤ, ကျိချံပှၤသၣ်န့ၣ် လၢဒုၣ်ဒါသုးမီၤစိရိၤန့ၣ် ပူအီၤန့ၣ်ကစၢ်န့ၣ်ခဲအံၤန့ၣ် တထုးသူဝဲလၢတၢ်ဒုးဘၣ်, သူတသ့မးဒၣ်, နီၢ်မ့ၢ်ခးလၢကစၢ်ကျိန့ၣ် ကပျၢ်ဒံးန့ၣ်ဘၣ်ဒီး, ကပျၢ်မးကၢ်န့ၣ် အ stop မး, မ့ၢ် stop လီၤန့ၣ် နလူၤဝဲခံတချုးဘၣ်န့ၣ် တၢ်လၢတၢ်ဒုးဘျီ တၢ်ခံသီနဘၣ်ခးဘျီ နဘၣ်ခးတကျဲမးနီၤ, ဘျီနခးနမ့ၢ် stop လီၤန့ၣ် နတၢ်မၤတအီမံၤမး ကန့ၣ်အဃိန့ၣ် နမ့ၢ်ဟံးအချံန့ၣ် မ့ၢ်ခးလၢဝဲဒၣ်ကစၢ် နဒိၣ်ထီၣ်ဒီး မ့ၢ်ခးလၢကစၢ်ကျိ ကျိန့ၣ်နီၤ, တၢ်အကျိချံန့ၣ် ကဲသးလၢ AR ချံနီၤ M16 အချံလီၤ, နမ့ၢ်ဟဲခးလၢဝဲဒၣ် AR လၢခီန့ၣ် အတၢ်မ့ၢ် stop အတၢ်မ့ၢ်ကဲဘူးတဆ့ဘၢပူၤန့ၣ် ကျိမၤပိၢ်ဖးန့ၣ် ကန့ၣ် ပှၤတသိတဘူၣ်နီတစဲးဘၣ်ဒၣ်, ဝဲတၢ်ဒုးဘျီ ပှၤတသိအကျိဘၣ်ကန့ၣ်အဃိန့ၣ် န့ၣ်နာ်က့န့ၣ် ဒ်သိးလီၤန့ၣ်နာ်က့န့ၣ် အဘျုးတအိၣ်မးနီၤ, အိၣ်လၢ နာ်က့အဘျုးအိၣ်တမံၤလၢ ဘၣ်ဃးနီၤ ပကသူလၢတၢ်လီၢ်ခံလၢခံမးနီၤ. ပမ့ၢ်ထံၣ်န့ၢ်ကီၢ်လီၤတၢ်ကျါန့ၣ် ပဘၣ်ဟ့ၣ်ဖီၣ်ဝဲဒၣ် ဂၢၤသးဂၢၤကီၢ်ပၢၤကီၢ်လၢန့ၣ်ယဲနီၤ, ကျိသ့ၣ်တဖၣ်အံၤ မ့ၢ်သုးမုၢ်ဒိၣ်ဒီး ကျိဝဲဒၣ်တလိၣ်ဖီၣ်ဘၣ်. ဒီးယကစးတဲပၠးဘၣ်ဒီးလၢ သုးက့လွံၢ်နီၤ, သုးက့လွံၢ်တနံၤညါတဂီၤညါ တၢ်ဒုးကဲထီၣ်တတီၤအံၤနီၤ, ထဲဖဲလီလိၣ်အဝ့ၢ်န့ၣ် ပှၤလဲၤနုာ်လီၤခးဝဲဒၣ် စရဖ ရုံးနီၤ, တၢ်လၢ စရဖ ရုံးန့ၣ် မ့ၢ်ဝဲဒၣ်လၢ တၢ်ဘံၣ်တၢ်ဘၢအရူမးနီၤ, အဝဲဒၣ်စံးဝဲ လုံခြုံရေး တၢ်လီၢ်တတီၤ လဲၤနုာ်ခးနီၤ ဖဲအဝ့ၢ် မ့ၢ်ဝဲလၢလီလိၣ်အဝ့ၢ်နီၤ, တၢ်လဲၤနုာ်လီၤခးဝဲ စရဖ ရုံးန့ၣ် မ့ၢ်ဝဲဒၣ်လၢကမျၢၢ်တၢ်ဒီသဒၢသုးတခါန့ၣ် မ့ၢ်လၢကီၢ်ဖျါလၢ KTLA လၢၤဘၣ်နီၤ, PDF ဖိမးနီၤ, လဲၤနုာ်လီၤခးဝဲဒၣ်အီၤန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတဂီၤညါ 4 နၣ်ရံၣ်တခီန့ၣ် တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤ စရဖ ရုံးတတီၤန့ၣ် ပှၤနုာ်လီၤခးန့ၣ် ခ့ခီခ့ဘၣ်ဒုးကဲထီၣ်ကတံာ်တာ်ဝဲတခီနၣ်ရံၣ်ညါန့ၣ်လီၤနီၤ. ဒီးတၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤအံၤန့ၣ် ပထီၣ်သ့ဝဲတန့ၢ်က့ဘၣ်နီၤ, အိၣ်လၢပှၤလဲၤခးယါန့ၣ် ဝံၤဒီးပှၤဂုၤပှၤလီၢ်ခံန့ၣ်လီၤနီၤ. ဒီး စရဖ ရုံးရူဖျၢၣ်န့ၣ် အိၣ်ဝဲဖဲလီလိၣ်အဝ့ၢ်ဖီခိၣ်နီၤ, အဝဲအိၣ်ဘူးတံၢ်လိာ်သးဒီး မြို့မရဲစခန်း မး, ကန့ၣ်ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲ အထွဲအိၣ်ယိတပၤနာ်က့န့ၣ် ခးဃီၤဝဲကျိဖးဒိၣ်အါဂီၢ်နီၤ, ပှၤနၢ်ဟူဝဲန့ၣ်လီၤနီၤ. တၢ်လဲၤနုာ်ခးဝဲ တၢ်ဝဲန့ၣ် ခ့ခီခ့ပၤတၢ်အိၣ်သးဂီၤန့ၣ် ပတၢ်သ့ၣ်ညါဒံးဘၣ်နီၤ, ဒုၣ်ဒါသုးမီၤစိရိၤန့ၣ် တၢ်အိၣ်ဖဲ စရဖ ရူန့ၣ် ပှၤသုးဖိလီၤ 15 ဂၤလီၤနီၤ. တၢ် 15 ဂၤန့ၣ် လဲၤခးဒီးဝဲန့ၣ် ပှၤပှဲၤဂၤလဲၤခးဝဲထီၣ်ဝဲဒ်န့ၣ်လီၤ. တၢ်န့ၣ်ကလဲၤခးကၠိပျီကၠါယါလီၤနီၤ. သုး 15 ဂၤန့ၣ် မ့ၢ်မ့ၢ်တိၢ်ဃီဒီး နတဲဝဲ TNLA န့ၣ် NDAA ဃါဝဲယါန့ၣ် တၢ်စ့န့ၣ် နမ့ၢ်တိၢ်ဒီးဝဲဒၣ်သုးက့ယဲၢ်ဂ့ၤ သုးက့ဃုဒီး ထဲနထီၣ်ဃါန့ၣ် မ့ၢ် 15 ဂၤလီၤဒီး နထီၣ်ဃါဝဲစံးပှၤတဲနီၤ, ပှၤ 15 ဂၤလီၤမး တဘ့ၣ်အါဒီးနီၤ. တၢ်လီၢ်တတီၤန့ၣ် လၢအပူၤလၢမုၢ်နံၤနာ်က့န့ၣ် ပှၤလဲၤထီၣ်ခးတဘျီလံနီၤ, ဖဲယ့ၤဖၠူၤကီၢ်ဆၣ်အပူၤ အတမ့ၢ်တၢ်တီဘၣ် လၢယ့ၤဖၠူၤကီၢ်ဆၣ်ပူၤနာ်က့န့ၣ် ပှၤလဲၤခးဝဲဒၣ် စရဖ ရုံးတဘျီလံနီၤ, ပှၤလဲၤဖီၣ်ခွဲဒီးမ့ၣ်ပိၢ်တရၣ် န့ၣ်ဖဲသုးက့လွံၢ်လီၢ်ကဝီၤနီၤ. တၢ်ဒုးကစီၣ်ဒီးပၢၢ်ထီၣ်ကနာ်က့ ပာ်ဖျါမးလၢသုးက့လွံၢ်လီၢ်ကဝီၤဒီး ပတဲပၠးမုၢ်သးမနီၤနီၤန့ၣ် ပထံၣ်ဒ်သိးပတဲ 15 ဂၤလဲၣ် နထီၣ်ခးဒံးတၢ် ကြၢးလၢထီၣ်သ့န့ၢ် သ့န့ၢ်မးလီၤ ခီဖျိလၢ PDF ဖိသ့ၣ်တဖၣ် တၢ်စုကဝဲၤဒီးတၢ်ကညးအံၤနီၤ အိၣ်ဝဲလၢ ကျိ ကျိလၢကစၢ်တ့န့ၢ်ဆိလီၤနီၤ တနီၤနီၤန့ၣ် ပှၤတဟ့ၣ်လီၤဘၣ်နီၤ. ဒီး NUG ပဒိၣ်သ့ၣ်တဲထီၣ်ဝဲဃီန့ၣ် တၢ်ကမၤစၢၤဝဲဒၣ် PDF ဖိဒီး မၤစၢၤဝဲန့ၣ်တလၢတပှဲၤဘၣ်နီၤ. အဝဲမၤစၢၤဝဲခါန့ၣ် အါလၢစကဲမုၢ်ကွ့ၢ်နီၤ ဟ့ၣ်လီၤဝဲဒၣ်ဒီး drone သ့ၣ်မတၤသ့ၣ်ကျိဒီး စကဲမုၢ်ကွ့ၢ်န့ၣ် ကျိဂ့ၤလဲၣ်န့ၣ် ခဲ ပသ့ၣ်ညါနီၤ ကျိန့ၣ်ဟဲလီၤလၢဝဲဒၣ် လၢကိးကးတပၤလဲၤလဲၤမးနီၤ. ကျိန့ၣ် အံၤခံပီၣ်တီၢ်သီန့ၣ် တၢ်ကျါန့ၣ် အပျၢ်န့ၣ်တလိၣ်တဲဘၣ်နီၤ ပှၤတဲန့ၣ် ပျၢ်န့ၣ်တလိၣ်တဲနီတစဲးဘၣ်. ခါတထံၣ်န့ၣ် နမ့ၢ်တပျၢ်နစုဘၣ်န့ၣ် အီတီၤန့ၣ် အဖျၢၣ် 30 န့ၣ် ခဲ နတူၢ်လီၤစုတထံၣ်န့ၣ် ကၠီလိာ်ဖဲန့ၣ်နီၤ. အန့ၣ်မးနဘၣ်ခးဂီၤလၢ single မ့ၢ်သ့ၣ်နီၤ ခးတထံၣ်ထံၣ်ယီၤယဲ နမ့ၢ်ခးလၢအီတီၤယဲဒီး နမၤကျိချံနၢၤဝဲနီၤ. ဒီးယကစးတဲဘၣ်ဒီးတၢ်ကစီၣ်ဒီးလၢ ယိၤဒိၣ်ကီၢ်စဲၣ်မးနီၤ. ဖဲကၠီၣ်မဲဒီးနၢ်ခမ်းအကီၢ်ဆၣ်ကိးပူၤန့ၣ် အဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်န့ၣ် မ့ၢ်လၢ TNLA သုးမုၢ်ဒိၣ်သ့ၣ်တဖၣ်လဲၤထီၣ်သ့န့ၢ်ဝဲနီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တၢ်စံၣ်ထီၣ်ကွံာ်ဝဲအါဂီၢ်ဒီးပှၤသ့န့ၢ်ဝဲတၢ်စုကဝဲၤန့ၣ် 23 ခိၣ်နီၤ ဒီးကျိချံပှၤသးအိၣ်အါဂီၢ်နီၤ. ယိၤဒိၣ်ကီၢ်စဲၣ်လၢကလံၤစိးဖဲကၠီၣ်မဲဒီးနၢ်ခမ်းအကီၢ်ဆၣ်ကိးပူၤန့ၣ် ဒုၣ်ဒါသုးမီၤစိရိၤအသုးကလၢၤအိၣ်ဆီလီၤသးခံဖျၢၣ်န့ၣ် TNLA တအီပလီၤသုးမုၢ်ဒိၣ်သ့ၣ်တဖၣ် လဲၤထီၣ်သ့န့ၢ်ဝဲန့ၣ် TNLA တအီပလီၤသုးမုၢ်ဒိၣ်လၢ ပှၤဘၣ်မူဘၣ်ဒါဒီးထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဖဲမဟါတနံၤလါ December 5 သီ မုၢ်နၤခီ 8 နၣ်ရံၣ်အဆၢကတီၢ်ဖဲကၠီၣ်မဲကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ကိးဝဲလၢ မိုင်းလုံ အသုးကလၢၤတၢ်စခန်းကုန်းတဖျၢၣ်န့ၣ်မးနီၤ တအီပလီၤသုးမုၢ်ဒိၣ် PSF ဒီးအဝဲဒၣ် TNLA သုး လဲၤနုာ်လီၤခးဝဲဒၣ်ဒီးနီၤ တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် မ့ၢ်လၢတအီပလီၤ တကပၤန့ၣ် အခးဝဲန့ၣ်နီၤ. ဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ် အသုးန့ၣ် တၢ်ဟးဂီၤမးနီၤ. အသုးသ့ၣ်တဖၣ်တၢ်ပျဲၢ်ဝဲဒၣ်ဝဲဒၣ် စံၣ်ဖျိထီၣ်ဝဲ ကစ့ၣ်ကလံမး စံၣ်ထီၣ်ဝဲဒၣ်တဂၤပူၤတဂၤပူၤယဲန့ၣ်နီၤ ပှၤလဲၤနုာ်လီၤသ့ဝဲဒၣ်န့ၣ် ပှၤန့ၢ်ဘၣ်တၢ်စုကဝဲၤလၢဒုၣ်ဒါသုးမီၤစိရိၤန့ၣ် 80 မမ ဒီးအဝဲဒၣ် 60 မမနီၤ. ကွဲးလၢ 80 မမ နီၢ်ကျိန့ၣ် သ့ၣ်ညါလၢ 81 မမ န့ၣ် 80 မမ ကိးယၤသ့ၣ်ညါဘၣ်နီၤ. ဒီး 60 မမ ကျိဖးဒိၣ်ပၣ်ဃုာ်ဒီးကျိဖိခဲလၢာ်န့ၣ် အဝဲဒၣ် 23 ခိၣ်န့ၣ်လီၤနီၤ. ဒီးဒ်န့ၣ်အသိးလၢလါ December 5 သီ မုၢ်နၤခီအဆၢကတီၢ် ဖဲနၢ်ခမ်းကီၢ်ဆၣ်အကိပူၤမ့ၢ်လၢ ဒုၣ်ဒါသုးမီၤစိရိၤအသုးကလၢၤကိးလၢ မိုင်းဝီ အသုးကလၢၤကိးတၢ်တၢ်တၢ်န့ၣ် တအီပလီၤသုးမုၢ်ဒိၣ်မ့ၢ်ဝဲဒၣ်လၢ PSLF ဒီးအဝဲဒၣ် TNLA အသုးသ့ၣ်တဖၣ်န့ၣ် ထီၣ်ရှဲလဲဝဲဒၣ်စ့ၢ်ကီးန့ၣ်လီၤနီၤ. တၢ်လီၤရှဲလဲဝဲဒၣ် မိုင်းဝီ အဒုၣ်ဒါသုးမီၤစိရိၤသုးကလၢၤနာ်က့န့ၣ် အဝဲဒၣ် PSLF TNLA သုးမုၢ်ဒိၣ်မၤဝဲတၢ်ထီၣ်ဒုး 1027 မး 1027 အဝဲဒၣ် တၢ် operation န့ၣ် စးထီၣ်ဝဲလၢလါ December 2 သီတုၤ စးထီၣ်ဝဲဒၣ် ဖဲလါ December 2 သီတုၤလၢ လါ December 4 သီန့ၣ် တုၤလၢလါ December အနံၤန့ၣ် လဲၤထီၣ်သ့န့ၢ်ဝဲဒၣ်အဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်န့ၣ် ဝံၤဝဲခဲလၢာ်န့ၣ်လီၤနီၤ. ဒီးလဲၤထီၣ်သ့န့ၢ်ဒုၣ်ဒါသုးမီၤစိရိၤသုးကလၢၤန့ၣ် န့ၢ်ဝဲဒၣ် 60 မမ ဒီးကျိဖိခဲလၢာ်ခဲဆ့န့ၣ် အိၣ်ဝဲဒၣ်အခိၣ် 10 တၢ်လီၢ်တတီၤန့ၣ်နီၤ. တၢ်လီၢ်တတီၤန့ၣ် အခိၣ် 10 လၢအဝဲတတီၤန့ၣ် 13 ခိၣ်ဃီနီၤ. စခါခံဖျၢၣ် ခဲလၢာ်ပာ်ဖှိၣ်န့ၣ် 23 ခိၣ်န့ၣ် ယကွၢ်တၢ်မဲာ်ချံကမၣ်ယဲနီၤ. အစခါန့ၣ် သ့န့ၣ်ခံဖျၢၣ် တၢ်ခိၣ်န့ၢ်ဝဲဒၣ်အကျိ 10 န့ၢ်ဝဲဒၣ် 60 မမဒ်နီၤ. ဒီးသုးတၢ်ပီးတၢ်လီကျိချံပှၤသးအါန့ၣ် သ့ဒၣ်ဝဲန့ၣ်လီၤနီၤ. တဲဝဲလၢတလီၤလၢဆၢကတီၢ်ခဲအံၤ တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤဒီးခံဖျၢၣ်န့ၣ် ပာ်ဖှိၣ်ဝဲဒၣ် မၤတၢ်ထီၣ်ဒုး 1027 တၢ်ထီၣ်န့ၣ် မ့ၢ်ဘၣ်ဃးလၢ TNLA သုးမုၢ်ဒိၣ်တပၤန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ် 53 ဖျၢၣ်ဒ်နီၤနီၤ. စးထီၣ်လၢလါ October 27 တုၤလၢလါ December 5 သီနီၤ. လၢတၢ်အီပလီၤပၤန့ၣ် သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် 53 ဖျၢၣ်, မ့မ့ၢ်လၢ MNDAA န့ၣ် မဟါန့ၣ် 250 ဘျဲၣ်လံခီမ့ၢ်နီၤ. တၢ် 250 ဒီး 50 ဘျဲၣ်န့ၣ် ပာ်ဖှိၣ်ဃဲအိၣ် 300 ဘျဲၣ်လံမ့ၢ်နီၤ. ပှၤသ့န့ၢ်ဒုၣ်ဒါသုးမီၤစိရိၤသုးကလၢၤန့ၣ် အဒိၣ်အဆံးမးနီၤ. အါယၤပါယၤလီၤနီၤ ပှၤကျဲသ့ဒၣ်န့ၣ်. အဝဲန့ၣ် ဒ်သိးအတဲဝဲတၢ်မၤဝဲတၢ်န့ၣ် အနီၢ်ကီၢ်နီၤ ဖီၣ်လီၤဒီးဂီၤဖီၣ် မ့ၢ်ကျိဖးဒိၣ်န့ၣ် ဒီဒူၣ်တၢ်န့ၣ်ဒီးကျိဖးဒိၣ်တကးဒီး အတန့ၢ်ဘၣ်န့ၣ် အိၣ်လၢကဘီယူၤတခါလဲၣ်နီၤ. အကဘီယူၤပျီန့ၣ် သ့ဝဲန့ၣ်ကၠီလံ, လၢကဘီယူၤမိၢ်ဒီးသ့န့ၢ်ဘၣ်နီၤ. မ့မ့ၢ်လၢအကျိ အကျိလၢဖးဒိၣ်လၢလၢမျိာ်ဖးဒိၣ်န့ၣ် သ့န့ၢ်ဝဲဒၣ်သးစၢ်ကကါန့ၣ် 13 ခိၣ် 14 ခိၣ်လံမးနီၤ. သ့ဝဲတန့ၢ်ဘၣ်ဒီးကဘီယူၤတခါလဲၣ်နီၤ. မ့ၢ်ကဘီယူၤန့ၣ် တၢ်မ့ၢ်အိၣ်န့ၣ် နအသ့န့ၢ်ဝဲကျိသ့ၣ်တဖၣ်န့ၣ် ယကွၢ်ဒိၣ်ကီၢ်န့ၣ် တၢ်ပၣ်ဃုာ်ဒီး ပြည်သူ့စစ် နီၤ. ကျိန့ၣ် အိၣ်ဒီး G4 G3 ဒီး AK သ့ၣ်, တၢ်လၢ AK ကျိန့ၣ် AK ပာ်မးနီၤ. AK လီၤလံၤလၢညါန့ၣ် မ့ၢ်နဆိ AK ခဲဘၣ် AK လၢညါန့ၣ် ခါစတီၤ ကမ့ၢ်မ့ၢ် AK နီၢ်စိဘီနီၤ. AK က့ဒီးအဝဲဒၣ် ခါဘဲနီၤ ကမ့ၢ်မ့ၢ်ဘၣ်ဒီးခါဘဲက့နီၤ. ကျိလၢန့ၣ် ကမ့ၢ်လၢ BGF အကျိမတၤကျိယဲနီၤ. မ့မ့ၢ်လၢ ဒုၣ်ဒါသုးမီၤစိရိၤအကျိန့ၣ် ကဖီၣ်ဝဲလၢ မတၤလဲၣ် MA1 MA2 လီၤန့ၣ် သုသ့ၣ်ညါနီၤ. post လီၤဝဲဂီၤဖံးဃီနီၤ တၢ်လီၢ်ခံတီၤနီၤ. တၢ်တတီၤန့ၣ် MA1 တအိၣ်နီတကျိၤဘၣ်နီၤ. လၢတတီၤခီန့ၣ် အဲၣ်န့ၢ်ဝဲ post လီၤဝဲန့ၣ်ကွၢ်ဒ် အံၤတီန့ၣ် အဲၣ်ဝဲဒိၣ်ဘၣ် အိၣ်တကျိး N4 နီၤနီၤ တဲဝဲဒၣ် September refugee တခိၣ် N4 တခိၣ်နီၤ ကျိဖိအဒၣ်ထူအဟးဖိနီၤ N1 နီၤ ပၣ်ဃုာ်မးနီၤ N4 N2 နီၤ အိၣ်ဒီးအခီၣ်ဒ့ ဒီးဝဲဒၣ် G4 မးကျါန့ၣ် G4 မးတကးပၣ်ဃုာ်ဒီး HK နီၤ ဒ်မ့ၢ်နီၤ ကျိန့ၣ် HK မးဒီးယဘၣ်မးနီၤ အဝဲန့ၣ်မ့ၢ်လၢ BGF အဝဲဒၣ် ပြည်သူ့စစ် ပျူစောထီး ကျါန့ၣ်မးနီၤ ကျိလီၤဖီၣ်ဝဲနီၤ မ့ၢ်လၢတၢ်ကစီၣ်လၢအမုာ်လီၤနီၤ ဒီးတဟါညါ ယတဲဘၣ်တၢ်ကစီၣ်ဝဲအသၢဘီန့ၣ်နီၤ တၢ်တဘိန့ၣ်မ့ၢ်လၢ သုးက့သၢလီၢ်ကဝီၤ ပှၤထီၣ်ခးသ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ မိၢ်ဝ့ၢ်မးနီၤ တၢ်ဒုးကစီၣ်ပာ်လီၤမ့ၢ်လၢ KNU လီၢ်ခၢၣ်သး ပာ်ဖျါထီၣ်ဝဲနီၤ ပှၤလၢအမံၤအသၣ်မးနီၤ ကျိအနီၢ်ကနီၢ်ဒီးန့ၣ် တတဲဖျါဒံးဘၣ်နီၤ ပအိၣ်လၢ post လီၤဘၣ်ကီးန့ၣ်လီၤနီၤ အဲၣ်ဒိးတဲဖျါလၢၤဘၣ် ယဆိကမိၣ်နီၤ မ့ၢ်တဲဖျါဒံးဒီး အဂီၢ်အိၣ်လံဘျီန့ၣ် နီၢ်ကနီၢ်ဒီးဘၣ်သ့ၣ်ညါဝဲနီၤ ဒီးလၢအဝဲခါန့ၣ်လၢလီလိ လၢသုးက့လွံၢ်တပၤနီၤ တၢ်လၢခးဝဲဒၣ် စရဖ ယိၤနီၤ ဘံဘဲရူတတီၤ ဒီးလၢ ယုၢ်ဒိၣ်ကလံၤစိး တၢ်ဒုးကစီၣ်တၢ်ပာ်ဖျါသ့ၣ်တဖၣ်န့ၣ်လီၤနီၤ တၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤ စံးဘျုးဘၣ်က့ၤ မိၢ်ပၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီး မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး